အဆၢဒိၣ် 3. ခဲအံၤယကလဲၤမၤယဲထံရူၢ်ကီၢ်သဲးတၢ်သူၣ်ပိၢ်သးဝး လၢအအိၣ်ဒီးတၢ်ဘၣ်ယိၣ်. I am not going to pull a political stunt. စံးတၢ်န့ၣ်မ့ၢ်တၢ်မနုၤလဲၣ်. ဒ်တၢ်ကွဲးအဖီခိၣ် တၢ်ပာ်ဖျါတ့ၢ်အသိး, ကီၢ်ခိၣ်တၢ်ဟူးတၢ်ဂဲၤ, ကီၢ်အ့ရှၢတၢ်အိၣ်သး, ဒီးကီၢ်အဲကလံးတၢ်အိၣ်သး, ဒီးဟီၣ်ခိၣ်ဒီတဘ့ၣ်ထံရူၢ်ကီၢ်သဲးတၢ်အိၣ်သးတဖၣ် ဖျါတ့ၢ်လံဒီး ပသ့ၣ်ညါတ့ၢ်လံလီၤ. ခီဖျိတၢ်အိၣ်သးတဖၣ်အံၤအဖီခိၣ်, ကီၢ်ခိၣ်တၢ်ကတိၤလၢအမ့ၢ်ဝဲ ခဲအံၤယကလဲၤမၤယဲ ထံရူၢ်ကီၢ်သဲးတၢ်သူၣ်ပိၢ်သးဝးလၢအအိၣ်ဒီးတၢ်ဘၣ်ယိၣ်. I am not going to pull a political stunt. စံးတၢ်န့ၣ်မ့ၢ်တၢ်မနုၤလဲၣ်. န့ၣ်တၢ်ခံးကွၢ်စီကွၢ်ကသ့ဝဲန့ၣ်လီၤ. တၢ်လၢလံာ်မဲာ်ဖျၢၣ် stunt န့ၣ် အခီပညီ စံးတၢ်န့ၣ် တၢ်မၤလၢပှၤတမၤညီနုၢ်အီၤ, ခီၣ်ကါလၢပှၤတလဲၤညီနုၢ်အီၤ, ဒီးတမ့ၢ်ဒ်သိးတၢ်ညီနုၢ်တၢ်မၤတ့ၢ်အသိးဘၣ်. တၢ်မၤလၢအအိၣ်ဒီးအတၢ်လီၤဆီအလီၤဘၣ်ယိၣ်န့ၣ်လီၤ. အဒိ, ပှၤလၢအထီၣ်သ့ၣ်ခံသ့တဂၤန့ၣ် ညီနုၢ်ဘၣ်ထီၣ်သ့ၣ်ကယံာ်ဝဲဒၣ်မံးနံး 10, ဘၣ်ဆၣ်အဝဲမၤတၢ်လီၤဆီဒီးလၢပှၤအါဂၤအမဲာ်ညါ, ဒီးသ့ၣ်တခိၣ်န့ၣ်ကထီၣ်ဝဲဒၣ်ထဲ 3 မံးနံးတီၢ်ပူၤ ဒီးသူၣ်ပိၢ်သးဝးဒီးအိၣ်စ့ၢ်ကီးဒီးတၢ်ဘၣ်ယိၣ်လီၤ. မ့ၢ်လၢတၢ်ဘၣ်ဒိဘၣ်ထံးတၢ်ဟးဂီၤအိၣ်ထီၣ်သ့အဃိန့ၣ်လီၤ. အဃိ stunt န့ၣ် တၢ်နၢ်ပၢၢ်အီၤသ့လၢ တၢ်မၤအံၤတမ့ၢ်ဒ်သိးတၢ်မၤညီနုၢ်တၢ်မၤအီၤဘၣ်. တၢ်မၤလီၤဆီဒ်သိးတၢ်ကလဲၤအသးလၢအချ့ဒီး အိၣ်စ့ၢ်ကီးဒီးတၢ်ဘၣ်ယိၣ်န့ၣ်လီၤ. အဆၢဖိ 1, တၢ်ဂ့ၢ်လၢအလီၤဆိကမိၣ်. ဖဲကီၢ်ခိၣ်နဲၣ်လီၤသုးခိၣ်ကျၢၢ်ဂီၤဂ့ၢ်စီၤစၢခ့ၣ်, စိၤဆၢကတီၢ်ဖဲန့ၣ် ကီၢ်သူလ့ၤမုၢ်ထီၣ်န့ၣ် အိၣ်လၢကီၢ်သူလ့ၤလီၢ်ခၢၣ်သးအတၢ်ပၢဖီလာ်ဒီး သုးခိၣ်ကျၢၢ်န့ၣ်မ့ၢ်ဝဲ သုးခိၣ်ကျၢၢ်ဂီၤဂ့ၢ် စီၤမ့မီၣ်, ဒီးလၢထံတၢ်ဆွ့တခီ ကီၢ်သူလ့ၤလီၢ်ခၢၣ်သးဟ့ၣ်လီၤတၢ်စိတၢ်ကမီၤလၢကပၢဆှၢလီၤအသး, မ့တမ့ၢ်နီၢ်ကစၢ်တၢ်ပၢလီၤသး self determination အိၣ်ဝဲ, ဒီးသုးခိၣ်ကျၢၢ်န့ၣ်မ့ၢ်ဝဲဒၣ် သုးခိၣ်ကျၢၢ်ဂီၤဂ့ၢ်စၢခ့ၣ်န့ၣ်လီၤ. ဖဲတၢ်ပၢၢ်ဆၢစးထီၣ်ကီၢ်သူလ့ၤအပူၤ သုးခိၣ်ကျၢၢ်ဂီၤဂ့ၢ်အိၣ်ဝဲခံဂၤန့ၣ်လီၤ. ဒီးဖဲစီၤစၢခ့ၣ်ဟဲထီၣ်လၢထံတၢ်ဆွ့ဆူ ကီၢ်ခိၣ်အမၢလီၤအသိး တၢ်ဆၢကတီၢ်ခါန့ၣ် ဘၣ်မနုၤအဃိကီၢ်ခိၣ်တအိၣ်ဖဲအလီၢ်လၢအတဲပာ်ဝဲလဲၣ်. ဖုစကီလၢတီတၢ်ကွဲးပူၤန့ၣ်စံးဝဲလၢ ကီၢ်ခိၣ်အံၤအိၣ်ဒီးတၢ်လဲၤတၢ်က့ၤ, ဒီးအတၢ်လဲၤတၢ်က့ၤန့ၣ် အကျိၤလိၤဆူမီၣ်လမၠဲၣ်တခီန့ၣ်လီၤ. ကီၢ်ခိၣ်အံၤလဲၤဖဲန့ၣ်မ့ၢ်လဲၤမၤမနုၤလဲၣ်, ဒီးလဲၤထံၣ်လိာ်သးဒီးမတၤန့ၣ်လဲၣ်န့ၣ် ကဲထီၣ်တၢ်ဆိကမိၣ်, ဒီးတၢ်ဃုစ့ၢ်ကီးတၢ်ဂ့ၢ်အဆၢလၢတၢ်စံၣ်စိၤတဲစိၤအပူၤ, တၢ်ကွဲးအပူၤတဖၣ်စ့ၢ်န့ၣ် တအိၣ်ဘၣ်. ဘၣ်ဆၣ်ဖဲအအိၣ်လၢတၢ်လဲၤတၢ်က့ၤအပူၤခါဒၣ်လဲာ်န့ၣ် ကီၢ်ခိၣ်ဆှၢတၢ်ကစီၣ်လၢတၢ်ကမၤ Congress အဆိကတၢၢ်တဘျီလၢမုၢ်တြီၢ်အပူၤ ဖဲလါယူၤ 17 သီတုၤလါ 19 သီန့ၣ်လီၤ. တၢ်သံကွၢ်တၢတဘီ, ကီၢ်ခိၣ်န့ၣ် အိၣ်ဒီးတၢ်လဲၤတၢ်က့ၤအကတီၢ်ဒီး ဘၣ်မနုၤဘၣ်ရဲၣ်ကျဲၤတၢ်မၤ Congress အဆိအချ့လဲၣ်. ဖဲတၢ်ပာ်လီၤသုးမုၢ်ဒိၣ်အတၢ်ပၢတၢ်ပြး ကီၢ်သူလ့ၤ military affair အကတီၢ် ဖုစကီလၢတီစံးဝဲလၢ ကီၢ်ခိၣ်အံၤအစိကမီၤတအိၣ်ဝဲလၢလၢပှဲၤပှဲၤဒီး တကပၤန့ၣ် ပှၤလၢကကူးလိာ်တၢ်ဒီးအီၤတအိၣ်ဘၣ်အဃိန့ၣ် မၤလိာ်ဝဲပှၤကဆှၢန့ၢ်အီၤ ခၢၣ်စးလၢထံတၢ်ဆွ့န့ၣ်လီၤ. ဒီးခၢၣ်စးအံၤဟဲတုၤဒီး ဖဲအထံၣ်လိာ်သးဒီး သုးခိၣ်ကျၢၢ်ဂီၤဂ့ၢ်မ့မီၣ်အခါ တဲဖျါထီၣ်ဝဲလၢ တၢ်အိၣ်သးဒီးတၢ်လိၣ်ဘၣ်လၢ တၢ်ကမၤမူထီၣ်က့ၤ KNU အဂီၢ်န့ၣ်လီၤ. တၢ်သံကွၢ်ခံဘီတဘီ, ဘၣ်မနုၤအဃိ အလီၢ်အိၣ်လၢတၢ်ကဘၣ်မၤမူထီၣ်က့ၤ KNU လဲၣ်. ဖဲတၢ်မၤဝဲ Congress အကတီၢ် ကီၢ်ခိၣ်န့ၣ် စးထီၣ် Congress ဒီးတဲထီၣ်ဝဲ တၢ်ဂ့ၢ်တၢ်ကျိၤလၢဘၣ်ဃးဒီးထံရူၢ်ကီၢ်သဲးအကျဲသၢထံၣ်န့ၣ်လီၤ. ကညီတၢ်ပၢၢ်ဆၢအံၤ ကမ့ၢ်အခီၣ်ထံးကတၢၢ်တဘျီဒီး လၢခံကတၢၢ်တဘျီ, ဒီးတၢ်မ့ၢ်တလဲၤဒီလီၤကီၢ်ဆူဒုၣ်ဒါအအိၣ်ဘၣ်ဒီး ကညီတၢ်ပၢၢ်ဆၢအံၤဃၣ်ကွံာ်တသ့ဘၣ်. တၢ်သံကွၢ်သၢဘီတဘီ, တၢ်ကမၤန့ၢ်က့ၤကညီကီၢ်အဂီၢ်ဒီး တၢ်ဂ့ၢ်လၢကီၢ်ခိၣ်တဲတဖၣ်အံၤန့ၣ် ဘၣ်မနုၤအဃိလဲၣ်, ကီၢ်ခိၣ်န့ၣ်ဆိကမိၣ်ပာ်စၢၤတၢ်အိၣ်တမံၤမံၤဧါ. ကီၢ်သူလ့ၤအပူၤ Congress ဆိကတၢၢ်တဘျီအံၤန့ၣ် တၢ်မၤအီၤသၢသီဒီးအဆိကတၢၢ်တသီန့ၣ် တၢ်ပာ်ဖျါထီၣ်တၢ်ဂ့ၢ်တၢ်ကျိၤတဖၣ်လၢ ခၢၣ်စးဒီးခိၣ်နၢ် ဝံၤဒီးခံသီတသီန့ၣ် သုးခိၣ်ကျၢၢ်ဂီၤဂ့ၢ် စီၤစၢက့ၤဆှၢန့ၢ်ဝဲ တၢ်ကမၤမူထီၣ်က့ၤ KNU အတၢ်ဂ့ၢ်, ဒီးတၢ်ဂ့ၢ်အံၤ တၢ်ကတိၤသကိးအီၤ စးထီၣ်လၢမုၢ်ဂီၤတုၤလၢမုၢ်ဟါ ဘၣ်ဆၣ်တဝံၤဘၣ်ဒီး တၢ်ထုးကွံာ်တၢ်ဆှၢန့ၣ်လီၤ. Congress အကတၢၢ်တသီန့ၣ် တၢ်ဂ့ၢ်လၢအရ့ဒိၣ်တဖၣ် ကီၢ်ခိၣ်နီၢ်ကစၢ်ဒၣ်ဝဲထုးကွံာ်ဝဲဒီး လၢတၢ်ဆှၢန့ၢ်တၢ်တဲသကိး, တၢ်တၢၣ်ပီၣ်သကိး, တၢ်ပာ်လီၤဝဲတၢ်မၤအကျိၤအကျဲန့ၣ်လီၤ. တုၤ Congress ကတၢၢ်ဒီး ကီၢ်ခိၣ်န့ၣ်တဲထီၣ်ဝဲလၢ ခဲအံၤ ယကလဲၤမၤယဲထံရူၢ်ကီၢ်သဲးတၢ်သူၣ်ပိၢ်သးဝးလၢအအိၣ်ဒီးတၢ်ဘၣ်ယိၣ် I am now going to pull a political stunt ဒီးဘၣ်သ့ၣ်သ့ၣ်ခၢၣ်စးတဖၣ်စ့ၢ်ကီး တမ့ၢ်လၢကသ့ၣ်ညါကီၢ်ခိၣ်အတၢ်တဲအံၤစ့ၢ်ကီးဘၣ်န့ၣ်လီၤ. ဒီးကီၢ်ခိၣ်န့ၣ် ပာ်လီၤဝဲ တၢ်ကတိၤလွံၢ်ထံၣ်ဖဲန့ၣ်, ဝံၤဒီးကိးထီၣ်ပှၤသၢဂၤလၢထံတၢ်ဆွ့တခီဒီး ကဟဲထီၣ်ဒီး ဟ့ၣ်လီၤဝဲမူဒါလၢ ကရၢကရိထီၣ်က့ၤ KNU န့ၣ်လီၤ. ဝံၤဒီးကီၢ်ခိၣ်အံၤ စးထီၣ်အတၢ်လဲၤတၢ်က့ၤ အခိၣ်လိၤဆူမီၣ်လမၠဲၣ်တခီဒီး ဘၣ်တၢ်မၤသံအီၤလၢကျဲန့ၣ်လီၤ. တၢ်သံကွၢ်လွံၢ်ထံၣ်တထံၣ်, ဘၣ်မနုၤအဃိကီၢ်ခိၣ်တဲထီၣ် ခဲအံၤယကလဲၤမၤယဲ ထံရူၢ်ကီၢ်သဲးတၢ်သူၣ်ပိၢ်သးဝးလၢအအိၣ်ဒီးတၢ်ဘၣ်ယိၣ် I'm now going to pull a political stunt န့ၣ်လဲၣ်. တၢ်သံကွၢ်ယဲၢ်ဘီတဘီ, ဘၣ်မနုၤအဃိတဟါဃီကီၢ်ခိၣ်အံၤ ပာ်လီၤဝဲတၢ်ကတိၤလွံၢ်ထံၣ်လဲၣ်. တၢ်သံကွၢ်ဃုဘီတဘီ, ဘၣ်မနုၤအဃိကီၢ်ခိၣ်အံၤ ကိးထီၣ်ထဲပှၤသၢဂၤ ဒီးဟ့ၣ်လီၤဝဲမူဒါလၢ တၢ်ကမၤမူထီၣ်က့ၤ KNU လဲၣ်. တၢ်သံကွၢ်နွံထံၣ်တထံၣ်, ဘၣ်မနုၤအဃိကီၢ်ခိၣ်အံၤ Congress ဝံၤဒီးစးထီၣ်တၢ်လဲၤဆူမီၣ်လမၠဲၣ်လဲၣ်. အဆၢဖိ 2, တၢ်ဃုကွၢ်တၢ်စံးဆၢ, တၢ်ကွဲးလၢအဘၣ်ဃးဒီးကီၢ်ခိၣ်တၢ်လဲၤဆူမီၣ်လမၠဲၣ်တခီ တၢတဘျီန့ၣ် တၢ်ဃုထံၣ်အီၤတဘၣ်ဘၣ်. မ့မ့ၢ်တၢ်လဲၤခံဘျီတဘျီဆူမီၣ်လမၠဲၣ်အပူၤန့ၣ် တၢ်ကွဲးနီၣ်အပူၤ တၢ်ဃုထံၣ်အီၤလၢလံာ်လွံၢ်ဘ့ၣ်သ့န့ၣ်လီၤ. လံာ်တၢတဘ့ၣ်, the first account, ဖုစကီလၢတီအတၢ်ကွဲးလၢအမ့ၢ်ဝဲ ကညီတၢ်ပၢၢ်ဆၢတၢ်စံၣ်စိၤတဲစိၤအပူၤန့ၣ် အကွဲးဝဲတၢ်ဂ့ၢ်တုၤဖဲ 1978 နံၣ်အပူၤ ဆှၢထီၣ်ဝဲဆူ KNU ဒီး ဖဲ 1998 KNU ဒုးအိၣ်ထီၣ်ဝဲ ကမံးတံာ်တဖုလၢတၢ်ကထုးထီၣ်လံာ်အံၤလီၤ. ဘၣ်ဆၣ်ဖုစကီလၢတီန့ၣ် တချုးလၢတၢ်ထုးထီၣ်လံာ်အံၤဒၣ်လဲာ်န့ၣ် 1989 န့ၣ် မူဒါလၢပှဲၤလၢတၢ်ပၢၢ်ဆၢပူၤလီၤ. တၢ်မ့ၢ်ထုးထီၣ်လံာ်ဒီး 1998 ဘၣ်ဆၣ် အတၢ်ကွဲးန့ၣ် ပဘၣ်ပာ်ပနီၣ်လၢတၢ်ကွဲးအိၣ်လၢစိၤဆၢကတီၢ်လၢ 1978 လံန့ၣ်လီၤ. ဖုစကီလၢတီပာ်ဖျါဝဲလၢ ကီၢ်ခိၣ်န့ၣ်စံးဝဲ, ခဲအံၤ ယကလဲၤမၤယဲထံရူၢ်ကီၢ်သဲးတၢ်သူၣ်ပိၢ်သးဝးလၢအအိၣ်ဒီးတၢ်လီၤဘၣ်ယိၣ်ဝံၤ ကီၢ်ခိၣ်ဒီးအပှၤမၤသကိးတၢ်တဖၣ်လဲၤဆူမီၣ်လမၠဲၣ်တခီန့ၣ်လီၤ. ဖဲအဝဲလဲၤတုၤဝဲလၢဆူ ပၣ်ကၠိၣ်သဝီအဆၢကတီၢ် သဝီခိၣ်နၢ်ဒီးသဝီဖိတဖၣ်န့ၣ် တြီအီၤလၢအသုတလဲၤဆူညါန့ၣ်လီၤ. အဂ့ၢ်ဒ်အံၤ, တၢ်စူၤဒိၣ်ထံဒိၣ်ကတီၢ်အဃိ တၢ်ဘၣ်ယိၣ်လီၤ. ဘၣ်ဆၣ် ကီၢ်ခိၣ်အံၤန့ၣ် ကမျၢၢ်တဖၣ်တြီဘၣ်ဆၣ် အတၢ်မၤအိၣ်လၢကဘၣ်မၤ ကဘၣ်လဲၤန့ၣ်လဲၤဝဲလီၤ. ဒီးဖဲအတုၤ ဖဲထိၣ်ကိကိၣ်သဝီဒီး ဖဲလါအီကူး 12 သီန့ၣ် ဒုၣ်ဒါလၢအအိၣ်လၢနဘူန့ၣ် ထွါထီၣ်ဆူ နဘူ ဒီးလဲၤကဝီၤဃာ်ကီၢ်ခိၣ်အပှၤမၤတၢ်တဖၣ်လၢထိၣ်ကိကိၣ်သဝီအဃၢၤ လၢစံာ်ပျီတၢ်လီၢ် ဒီးခးဝဲကီၢ်ခိၣ်အပှၤမၤသကိးတၢ်ဝံၤဒီး ဒုၣ်ဒါဟ့ၣ်တၢ်ကလုၢ်လၢ တၢ်ကပာ်လီၤစုကဝဲၤလီၤ. ဘၣ်ဆၣ် ကီၢ်ခိၣ်အပှၤမၤသကိးတၢ်တဖၣ်န့ၣ် တဟ့ၣ်ဃာ်တၢ်မဲာ်ညါတြီဆၢထီဒါတၢ်ဒီး ဟ့ၣ်လီၤကွံာ်သးသမူလၢတၢ်မၤအသးတဘျီအံၤန့ၣ်လီၤ. လၢတၢ်မၤအသးအံၤ ပှၤလဲၤသကိးတၢ်ဒီးကီၢ်ခိၣ်ပှဲၤဂၤန့ၣ် တၢ်တသ့ၣ်ညါဘၣ်အီၤလီၤတံၢ်ဘၣ်. လံာ်ခံဘ့ၣ်တဘ့ၣ်, the second account, Martin Smith လၢအမ့ၢ်ပှၤကွဲးတၢ် အတၢ်ကွဲးလၢအမ့ၢ်ဝဲ Burma, Insurgency and the Politics of Ethnicity 1991 အပူၤန့ၣ် ပာ်ဖျါဝဲလၢ ဖဲ Congress အတၢ်ကွဲးနီၣ်အပူၤ စီၤဘးအူကၠံအတၢ်ကတိၤလၢခံကတၢၢ်န့ၣ်မ့ၢ်ဝဲဒၣ် ခဲအံၤ ယကလဲၤမၤယဲ ထံရူၢ်ကီၢ်သဲးအတၢ်သူၣ်ပိၢ်သးဝးလၢအအိၣ်ဒီးတၢ်ဘၣ်ယိၣ်န့ၣ်လီၤ. တၢ်လၢအသးအိၣ်တဲထီၣ်ဝဲန့ၣ် တဲဝဲလီၤတံၢ်လီၤဆဲးန့ၣ်လီၤ. အိၣ်လၢသးပူၤလီၤ. ဘၣ်ဆၣ်တတဲဖျါတ့ၢ်ဝဲတၢ်နီတမံၤဘၣ်. စှၤသီအပူၤ ဖဲ 1950 လါအီကူး 12 သီ, ဖဲအဝဲဒီးအပှၤမၤသကိးတၢ်စှၤဂၤတဖၣ် လဲၤတုၤဆူလါဘှဲအကပၤ ကစၢၢ်ကလိအိၣ်တၢ်အလီၢ်ဒီးအဘူးဒီး ကီၢ်ကၠီၣ်တဲၣ် ကီၢ်မဲဆီး ဝ့ၢ်မဲဆီးအကတီၢ် တၢ်တဆိကမိၣ်အတၢ်လဲၤတၢ်က့ၤန့ၣ် သ့ဝဲဒ်အံၤလီၤ. ဘၣ်သ့ၣ်သ့ၣ်အဝဲကလဲၤဆူဘီကီၢ်လၢ အကမၤတၢ်ဘၣ်ထွဲလိာ်သးဒီးထံဂုၤကီၢ်ဂၤန့ၣ်လီၤ. ပယီၤသုးမုၢ်န့ၣ် ဒုးအဝဲသ့ၣ်သတူၢ်ကလာ် ဒီးဘၣ်တၢ်မၤသံအီၤလီၤ. ကီၢ်ခိၣ်အစိၣ်န့ၣ် ဘၣ်တၢ်ဟဲက့ၤစိာ်က့ၤအီၤဆူမီၣ်လမၠဲၣ်ဒီး ဘၣ်တၢ်ပာ်ဖျါထီၣ်ဆူကမျၢၢ်အါဂၤကထံၣ်အဂီၢ် တချုးလၢတၢ်ခူၣ်လီၤခူသူၣ်အီၤဆူပီၣ်လဲၣ်ပူၤခါန့ၣ်လီၤ. လံာ်သၢဘ့ၣ်တဘ့ၣ် The Third Account, Bill Tillinter ပှၤကွဲးဒၣ် လၢအတၢ်ကွဲးလၢအမ့ၢ်ဝဲ Burma in Revolt အပူၤပာ်ဖျါဝဲလၢ Congress အကတၢၢ်တနံၤ ခိၣ်နၢ်လၢအအိၣ်ဒီးတၢ်သ့တၢ်ဘၣ်လၢအထုးန့ၢ်ပှၤသူၣ်ပှၤသးတဂၤအံၤ ဂဲၤဆၢထၢၣ်လၢကမျၢၢ်အမဲာ်ညါဒီးစံးဝဲ, ခဲအံၤယကလဲၤမၤယဲထံရူၢ်ကီၢ်သဲးလၢ အအိၣ်ဒီးတၢ်သူၣ်ပိၢ်သးဝး လၢအအိၣ်ဒီးတၢ်ဘၣ်ယိၣ် ဝံၤ ပာ်ဖှိၣ်က့ၤအတၢ်ကွဲးဒီးဟးထီၣ်ဆူ Congress ဘျီၣ်ဒိၣ်အပူၤန့ၣ်လီၤ. တၢ်လၢအဝဲတဲဝဲန့ၣ် ပှၤလၢအထီၣ် Congress တဖၣ်န့ၣ် တသ့ၣ်ညါဝဲအခီပညီလီၤတံၢ်လီၤဆဲးဘၣ်န့ၣ်လီၤ. တယံာ်ဘၣ်ဖဲ Congress ဝံၤဒီး အလဲၤဝဲဆူကၠီၣ်တဲၣ်ကီၢ်ဆၢဒီး စီၤစၢခ့ၣ် ပှၤလၢကဒီသဒၢ bodyguard ယဲၢ်ဂၤ, ဒီးလၢအကျါ Mr. Baker လၢအမ့ၢ် ပၢၤကီၢ် အခိၣ်လၢအဲကလံးပၢတၢ်အစိၤစ့ၢ်ကီးပာ်ဃုာ်ဝဲန့ၣ်လီၤ. တၢ်လၢ Mr. Baker န့ၣ် မ့ၢ်ဝဲ Lieutenant Colonel John Cromarty Tulloch အဲကလံးသုးခိၣ်လၢ လီၢ်လံၤလၢအတီခိၣ်ရိၣ်မဲတ့ၢ် ကညီစဲးပြဲးကရူၢ်လၢကစၢၢ်ခိၣ်တခီ ဘၣ်တၢ်ဆှၢခူသူၣ်အီၤလၢကဟဲအိၣ်ဒီးကီၢ်ခိၣ်ဒီး ကဆှၢကီၢ်ခိၣ်ဆူဘီကီၢ်အဂီၢ်န့ၣ်လီၤ. ဖဲလါအီကူး 11 သီန့ၣ် ကီၢ်ခိၣ်ဒီးပှၤမၤသကိးတၢ်တဖၣ်န့ၣ် လဲၤတုၤဖဲသဝီဖိလၢအမ့ၢ်ဝဲထိကီၢ်ကိၣ် လၢအအိၣ်လၢကီၢ်ကၠီၣ်တဲၣ်ကီၢ်ဆၢ အဘူးဒီးမဲဆီးမုၢ်နုာ်ကလံၤစိးတကပၤန့ၣ်လီၤ. အတၢ်လၢအံၤ မၤဝဲလၢတၢ်ခူသူၣ်အပူၤန့ၣ်လီၤ. အဝဲသ့ၣ်တိာ်ပာ်ဝဲလၢ အအိၣ်ဘှံးဖဲထိကီၢ်ကိၣ်သဝီချၢဖဲသဲးကျီအပူၤ လၢအအိၣ်ဒီး လၢၢ်ပူၤကျိနံၤန့ၣ်လီၤ. ဒုၣ်ဒါသုးခိၣ်ဒိၣ်ဖိ စ့ၣ်လွံၣ်အပှၤတဖိတဖၣ် ဟဲကဝီၤဃာ်အဝဲသ့ၣ်ဒီး လၢလါအီကူး 12 သီအဂီၢ်ဒီး ခးအဝဲသ့ၣ် ဟ့ၣ်တၢ်ကလုၢ်လၢ တၢ်ကပာ်လီၤစုကဝဲၤန့ၣ်လီၤ. ကီၢ်ခိၣ်စီၤဘးအူကၠံ စီၤစၢခ့ၣ် Mr. Baker ဒီးပှၤသုးဖိတဖၣ်သံဝဲဖဲန့ၣ်ကိးဂၤဒဲးလီၤ. ကီၢ်ခိၣ်အစိၣ်န့ၣ် ဘၣ်တၢ်က့ၤစိာ်အီၤဆူမီၣ်လမၠဲၣ်ဝံၤ တၢ်ကွံာ်လီၤအီၤဆူပီၣ်လဲၣ်ပူၤန့ၣ်လီၤ. လံာ်လွံၢ်ဘ့ၣ်တဘ့ၣ် The Fourth Account ပှၤကွဲးလံာ် မါညၣ်မီၣ် ထိၣ်ဒံၣ်ဘိအမံၤလၢ မောင်စင်ကြယ် န့ၣ် အဝဲကွဲးလၢအဝဲမ့ၢ်ဝဲဒၣ်ကီၢ်ခိၣ်စီၤဘးအူကၠံဒီးကလုာ်ဒူၣ်တဖၣ် အထံရူၢ်ကီၢ်သဲးအတၢ်ဂ့ၢ်ကီအပူၤ ပာ်ဖျါဝဲလၢတၢ်မၤ Congress ဖဲကီၢ်မုၢ်တြီၢ်ဝံၤဒီး ကီၢ်ခိၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢ ကလဲၤဆူဘီကီၢ်ဒ်သိးကထံၣ်လိာ်သးဒီး ထံဂုၤကီၢ်ဂၤ ခၢၣ်စးတဖၣ်န့ၣ်လီၤ. ဖဲန့ၣ်အကတီၢ် အဲကလံးအကီၢ်န့ၣ် ဘၣ်တၢ်ပၢအီၤလၢ Labour Party ဘၣ်ဆၣ်ဒီး မ့မ့ၢ် Conservative Party အသုးခိၣ်သုးနၢ်တဖၣ်စ့ၢ်ကီးအိၣ်ဒီး တၢ်ဘၣ်ထွဲဒီး ကီၢ်ခိၣ်စီၤဘးအူကၠံန့ၣ်လီၤ. ဖဲဘီကီၢ်န့ၣ် အ့ရှၢကလံၤထံးမုၢ်ထီၣ် တၢ်အၢၣ်လီၤတၢ်ကရၢကရိ SEATO Southeast Asia Treaty Organization အိၣ်စ့ၢ်ကီးအဃိ ဖဲဆၢကတီၢ်ဖဲန့ၣ် တၢ်ကမၤတၢ်ဆဲးကျိးဒီးထံဂုၤကီၢ်ဂၤန့ၣ် တၢ်ဂ့ၢ်ကီတအိၣ်ဘၣ်. ဖဲလၢမုၢ်တြီၢ် Congress အဆၢကတီၢ် ကီၢ်ခိၣ်န့ၣ် မၤကစုတၢ်အိၣ်ဖှိၣ်ဘၣ်ဃးဒီးတၢ်ဂ့ၢ်အံၤစ့ၢ်ကီးန့ၣ်လီၤ. Congress ဝံၤတၢ်လဲၤဆူဘီကီၢ်ကျဲအံၤအပူၤ ပှၤလဲၤသကိးတၢ်ခဲလၢာ်ခွံဂၤအကျါ ကီၢ်ခိၣ် စီၤစၢခ့ၣ် Mr. Baker တၢ်အိၣ်ဖှိၣ်သရၣ် ထဲဒၣ်အဝဲသ့ၣ်သၢဂၤန့ၣ် တၢ်မၤလီၤတံၢ်အီၤသ့ဖဲ ပှၤမၤသံအီၤခွံဂၤအဆၢကတီၢ်န့ၣ်လီၤ. လၢပယီၤတၢ်ကစီၣ်အပူၤစံးဝဲလၢ Mr. Baker ယဲၢ် စ့ၢ်ကီးသံဃုာ်လၢပှၤအကျါဘၣ်ဆၣ် သုးခိၣ်ကျၢၢ်ဂီၤဂ့ၢ် ကၠီၣ်စီၤ ဗိုလ်ကၠီၣ်စီၤအတၢ်ကွဲးပူၤစံးဝဲလၢ Mr. Baker ယဲၢ်န့ၣ် သံလၢ 1980 နံၣ်ဒီး ဖဲ 1990 နံၣ်အကတီၢ် အဝဲအိၣ်ဒီး ကီၢ်ခိၣ်ဖဲ Congress န့ၣ်လီၤ. လၢတၢ်န့ၣ်အဃိ တၢ်ဂ့ၢ်အံၤ အဲကလံးစ့ၢ်ကီး ပာ်ဃုာ်မၤသကိးတၢ်ဒီးကီၢ်သူလ့ၤအခိၣ်အနၢ်န့ၣ်ဖျါဝဲန့ၣ်လီၤ. အဆၢဖိ 3, တၢ်စံးဆၢလၢပဃုထံၣ်အီၤသ့လၢကီၢ်ခိၣ်တၢ်စံၣ်ကတိၤပူၤ, တၢ်ဂ့ၢ်လၢအကဲထီၣ်တၢ်ဆိကမိၣ်ပူၤန့ၣ် တၢ်သံကွၢ်နွံထံၣ်န့ၣ် အိၣ်ဒီးတၢ်ဘၣ်ထွဲလိာ်သးန့ၣ်လီၤ. ခီဖျိကီၢ်သူလ့ၤဝဲၤလီၢ်ခိၣ်သ့ၣ် ကီၢ်သူလ့ၤမုၢ်ထီၣ်တကပၤန့ၣ် ဖဲကီၢ်သူလ့ၤစးထီၣ်မၤဝဲ သုးမုၢ်ဒိၣ်တၢ်ပၢတၢ်ပြးဒီး တၢ်ဂ့ၢ်ကီအိၣ်ထီၣ်ဝဲလၢ တၢ်ကရၢကရိထီၣ်က့ၤကမျၢၢ်ဒီး တၢ်ပၢဆှၢကမျၢၢ်အဂီၢ်န့ၣ်လီၤ. မ့မ့ၢ်လၢထံတၢ်ဆွ့တခီ ကွၢ်က့ၤဝဲတၢ်အိၣ်သးဒီး လၢအလိၣ်တၢ်ပၢဆှၢရဲၣ်ကျဲၤကမျၢၢ်အဂီၢ်အဃိ က့ၤမၤမူထီၣ်က့ၤဝဲ KNU ဒီး တၢ်ဖံးတၢ်မၤတဖၣ် လဲၤတရံးသးဘၣ်လီၤဘၣ်စး တသ့ဖဲအသ့န့ၣ်လီၤ. ကီၢ်ခိၣ်န့ၣ် ခီဖျိကီၢ်သူလ့ၤအပူၤ တၢ်ဂ့ၢ်ကီအိၣ်ထီၣ်လၢအဝဲအဂီၢ်လၢကဟူးဂဲၤထံရူၢ်ကီၢ်သဲးအဃိ, ဒီးအတၢ်ဆိကမိၣ်စ့ၢ်ကီး အိၣ်ပာ်စၢၤလၢကမၤမူထီၣ်က့ၤ KNU အဃိ ကိးက့ၤခၢၣ်စးလၢအအိၣ်လၢထံတၢ်ဆွ့န့ၣ်လီၤ. မ့မ့ၢ်ကွၢ်ကဒါက့ၤ လၢ Congress အိၣ်ထီၣ်အကတီၢ် ကီၢ်ခိၣ်တဲဝဲ ပဘၣ်ကွၢ်လီၤက့ၤပတၢ်ဂံၢ်စၢ်ဘါစၢ်ဒီးကမျၢၢ်န့ၣ် ကဘၣ်အဲၣ်ပှၤပာ်ကဲပှၤ မ့ၢ်ဝဲတၢ်ဂ့ၢ်တမံၤလၢကီၢ်သူလ့ၤအတၢ်ပာ်လီၤသုးမုၢ်ဒိၣ်တၢ်ပၢတၢ်ပြးန့ၣ် တၢ်ဘၣ်လိာ်ဘၣ်စးဘၣ်အဃိလီၤ. ဒီးဖဲတၢ်ဆှၢထီၣ်တၢ်ဂ့ၢ်လၢ တၢ်ကမၤမူထီၣ်က့ၤ KNU လၢ Congress အပူၤ တကဲထီၣ်အဃိ ကီၢ်ခိၣ်န့ၣ် ဘၣ်ရဲၣ်ကျဲၤက့ၤတၢ်လၢ Congress အချၢ ဒ်သိးအကကဲထီၣ်တၢ်ကဲဘျုးလၢ တၢ်ကရၢကရိက့ၤထီၣ်က့ၤတၢ် ဒီးတၢ်မၤလိမၤဘၣ်က့ၤကမျၢၢ်ဂ့ၢ်ဝီန့ၣ်လီၤ. ဆၢကတီၢ်ဖဲန့ၣ် ချၢၣ်လွံၢ်ထူၣ်တခီ ကမျၢၢ်လၢသုးဘၣ်သုးလီၢ်သုးကျဲ ဟဲလီၤအိၣ်ကဒုန့ၣ် အိၣ်လံ 2000 ဘျဲၣ်လံန့ၣ်လီၤ. ဖဲသုးခိၣ်ကျၢၢ်ဂီၤဂ့ၢ်စၢခ့ၣ် ဟဲလီၤဆူကီၢ်သူလ့ၤမုၢ်ထီၣ်တုၤအဆၢကတီၢ် ကီၢ်ခိၣ်န့ၣ်လဲၤဆူမီၣ်လမၠဲၣ်တခီဘၣ်ဆၣ် ကီၢ်ခိၣ်န့ၣ်နဲၣ်လီၤဝဲ တၢ်ကရဲၣ်ကျဲၤ Congress ဒီး ဟဲက့ၤတီခိၣ်ရိၣ်မဲ Congress တဘျီဒီး Congress ဝံၤအကတီၢ်ကီၢ်ခိၣ်န့ၣ် စးထီၣ်ကဒါက့ၤအတၢ်လဲၤဆူမီၣ်လမၠဲၣ်တခီန့ၣ်လီၤ. ပမ့ၢ်ကွၢ်ကီၢ်ခိၣ်တၢ်လဲၤဆူမီၣ်လမၠဲၣ်တခီ တမ့ၢ်လဲၤဆူမီၣ်လမၠဲၣ်ဘၣ်, ကျဲလိာ်ဆူမီၣ်လမၠဲၣ်လီၤ. ဖျါဝဲခံဘျီလၢဖုစကီလၢၢ်တီတၢ်ကွဲးပူၤန့ၣ်လီၤ. ကီၢ်ခိၣ်အံၤ ရဲၣ်ကျဲၤဝဲ Congress ကရီကဒး ခီဖျိအအိၣ်ဒီးတၢ်တိာ်ဒီးအတဲဖျါထီၣ်လၢ ပကဘၣ်ကွၢ်ကဒါက့ၤပတၢ်ဂံၢ်စၢ် ခီဖျိတၢ်ဂ့ၢ်ကီအိၣ်လၢ တၢ်ပာ်လီၤသုးမုၢ်ဒိၣ်တၢ်ပၢတၢ်ပြးဒီး တဲဖျါထီၣ်ဝဲ တၢ်ကဘၣ်မၤန့ၢ်က့ၤကညီကီၢ် လၢကညီဖိမုၢ်လၢ်ကီၢ်သူလ့ၤအံၤ အတၢ်နဲၣ်ကျဲသၢဘိန့ၣ်လီၤ. ဒ်သိးတၢ်ကထံၣ်သ့ၣ်ညါဝဲကီၢ်ပယီၤအပူၤ ထံရူၢ်ကီၢ်သဲးအတၢ်ဂ့ၢ်ကီ ဒီးတၢ်ကဘၣ်ဆိကမိၣ်မၤအီၤဒ်လဲၣ်အဂ့ၢ် ဒီးတၢ်ကဘၣ်ဃုထၢကျဲဒ်လဲၣ်အဂီၢ် ပာ်လီၤတ့ၢ်ဝဲ တၢ်ကတိၤလွံၢ်ထံၣ်စ့ၢ်ကီး, မ့ၢ်ဒ်သိးတၢ်ဂၢၢ်တၢ်ကျၢၤကအိၣ်လၢတၢ်ပၢၢ်ဆၢပူၤ လၢထံရူၢ်ကီၢ်သဲးတၢ်သူၣ်လီၤဆီလီၤသးအဂီၢ်န့ၣ်လီၤ. မ့မ့ၢ်တၢ်ကတိၤလၢခံကတၢၢ်လၢအမ့ၢ်ဝဲ ခဲအံၤ ယကလဲၤမၤယဲထံရူၢ်ကီၢ်သဲးတၢ်သူၣ်ပိၢ်သးဝးလၢအအိၣ်ဒီးတၢ်ဘၣ်ယိၣ်န့ၣ် မ့ၢ်ဒ်သိးကဃုကျဲလၢ တၢ်မၤန့ၢ်က့ၤကီၢ်သူလ့ၤထံကီၢ်အဂီၢ် ခီဖျိတၢ်မၤဘၣ်ထွဲဒီးထံဂုၤကီၢ်ဂၤလၢအအိၣ်ဒီးတၢ်တာ်တအါမး ဃုာ်ဒီးတၢ်မၤန့ၢ်စုကဝဲၤအတၢ်မၤစၢၤန့ၣ် ပနၢ်ပၢၢ်အီၤသ့ခီဖျိ Burton Lintner အတၢ်ကွဲးပူၤသ့ဝဲန့ၣ်လီၤ.